မိၢ်သကိးဒီပုၢ်ဒီဝဲၢ်သ့ၣ်ဧၢ, တနံၤညါယဟဲထံၣ်လိာ်သးဒီးပဒီပုၢ်ဝဲၢ်ခံဂၤ, ပဒီပုၢ်ဝဲၢ်ခံဂၤလၢသဝီပကိးဝဲဒၣ်လၢ သီဃဲၤဝါကျိ, သီဃဲၤဝါကျိ တၢ်အဃိဒီးယကစးအါသနာ်က့ဖိ, ဟဲဒိးမ့ၢ်ဘူး နဲဒၣ်န့ၣ် ပှၤကိးနမံၤဒ်လဲၣ်ဃီလဲၣ်, ခိၣ်လၢၢ်နီၤ, ခိၣ်လၢၢ်လီၤဂာ်ဘၣ်ယၤန့ၣ် တဲလၢညါနကဲပှၤကညီသုးက့နီၤ, အဝဲနအိၣ်တၢ်လီၢ်လၢညါသုးရ့ၣ်သုးက့ သုးခိၣ်သုးနၢ်မံၤမ့ၢ်တိၢ်န့ၢ်နီၤတယၢ်, သုးက့နွံမ့ၢ်လီၤမး, သုးခိၣ်သးနၢ်ဝဲသးတိ သုးခိၣ်သးတိ, ဖဲန့ၣ်ခါနမၤမူဒါပှဲၤနံၣ်လံလဲၣ် နဲဒၣ်နအိၣ်ဖဲန့ၣ်, မ့ၢ်ဧါ, နကဲသုးနံၣ် 10 ညါက့နီၤ, ဒီးဘၣ်ဆၣ်နာ်က့ဟီန့ၣ်ဒီး နဟးထီၣ်လံနီၤ ခါခါယဟးထီၣ်လံ, ဒီးကဲသုးလၢညါ တၢ်ဘၣ်ဒိဘၣ်ထံးအိၣ်နီတမံၤက့ဘၣ်နီၤ, ကိးညါစဲးဖိ, ဘၣ်ဆၣ်နာ်က့ဒီး ဟဲန့ၢ်က့ၤမးလၢကစၢၢ်ကျါနီၤ လၢယိၤကီၢ်ကစၢၢ်ကျါ, အဃိသတးဒီးန့ၣ်ဒီး ပကတဲသ့ၣ်မးလၢ အဝဲဒၣ်န့ၣ် တၢ်အိၣ်မူဒုးနးနးကျံၤကျံၤက့လီၤနီၤ, နးနးကျံၤကျံၤလီၤ အဃိသတးဒီး ယနါယိၣ်အီၣ်ဘီတီတဲယၤလၢ နလိၣ်တၢ်မၤစၢၤနီၤ, အဃိသတးဒီးန့ၣ်ဒီး ကတဲညီနၤလိၤလိၤလၢပှၤလၢအမၤစၢၤနၤတဘျီညါအံၤန့ၣ် ပကိးအမံၤန့ၣ်လၢဖါတံၢ်ညၣ်အူထၣ်, ဖါတံၢ်ညၣ်အူထၣ်န့ၣ် အကဲဝဲဒၣ်ပှၤလၢအမၤစၢၤနၤလၢတၢ်တဘျီညါအံၤ တၢ်လၢဖါတံၢ်ညၣ်အူထၣ်န့ၣ် အအိၣ်ဝဲဒၣ်လၢ Nashville နီၤ, လၢဝ့ၢ်န့ၣ် Nashville လၢ အဝဲ state ခီန့ၣ် ပကိးလၢ Tennessee လၢကီၢ်အမဲရကၤ, အဝဲဒၣ်ကဲပှၤလၢအမၤစၢၤနၤလၢတၢ်တဘျီညါအံၤနီၤ, အဝဲပကိးလၢဖါတံၢ်ညၣ်အူထၣ်နီၤ မၤစၢၤနၤလၢတၢ်တဘျီညါအံၤ, ဒီးဒၢးလၢမၤစၢၤနၤန့ၣ် ကဲဝဲဒၣ်ဒၢး 84 ဖျၢၣ်တဖျၢၣ်လံနီၤ လၢယဟးမၤစၢၤဘၣ်, အဝဲအံၤန့ၣ် နဲနမံၤလၢခိၣ်လၢၢ်နီၤ နမၤတ့ၢ်လံတၢ်ပၢၢ်ဆၢအနံၣ် 10, ကဲတ့ၢ်လံပှၤသုးဖိလၢညါ, အဝဲန့ၣ်တိခိၣ်တဂၤလၢခံဂၤတဂၤဒီး နဲဒၣ်န့ၣ် ပှၤကိးနမံၤလၢဝူက့, ဝူက့ နဲဒၣ်န့ၣ်ဒီး နတဲနဖိပှဲၤဂၤလဲၣ်, ဖိအိၣ်ယဲၢ်ဂၤ, ဖိအိၣ်ယဲၢ်ဂၤ, ဒီးမါတဂၤ, မါတဂၤအိၣ်ယဲၢ်ဂၤဘၣ်နီၤ, ဖိယဲၢ်ဂၤ မါယဲၢ်ဂၤဒီးကျိာ်ဘၣ်ဝဲ, ဖိန့ၣ်အိၣ်ယဲၢ်ဂၤ ဒီးမါအိၣ်တဂၤ ဒီးကစၢ်တဂၤခဲလၢာ်န့ၣ် အိၣ်ဝဲဒၣ်နွံဂၤ, လီၤဂာ်ဘၣ်ယၤလၢနတဲ နါယိၣ်နတဲလၢအဝဲ မၤသးတအဲၣ်ဘၣ်အဂီၢ်ဒိၣ်ဒိၣ်ဘၣ်နီၤ, အခီပညီသွံၣ်ထံမဒုမတၤတဘၣ်အဂီၢ်ဒိၣ်ဒိၣ်ဘၣ်, ဖံးတၢ်မၤတၢ် ခီပညီမ့ၢ်တဲလိၤဒီး ခိၣ်နူာ်မၤတအဲၣ်မၤတၢ်အါအါဘၣ်, အဃိသတးဒီး လီၤသးကညီၤက့နီၤ မ့ၢ်တဲလိၤဒီးဖိတအိၣ်ဒီးယဲၢ်ဂၤဒီးညါက့, အဃိသတးဒီး လိၣ်ဘၣ်တၢ်မၤစၢၤက့လီၤ, ပှၤလၢအမၤစၢၤနၤလၢတၢ်တဘျီညါအံၤန့ၣ် အမံၤန့ၣ် အမံၤလၢကမုမုၣ်, ကမုမုၣ် ပှၤလၢအမၤစၢၤနၤမး အဝဲတၢ်လၢကမုမုၣ်န့ၣ် အိၣ်ဝဲဒၣ်လၢကီၢ် Sweden, အိၣ်ဝဲဒၣ်လၢကီၢ် Sweden အကဲပှၤမၤစၢၤနၤလၢတၢ်တဘျီညါအံၤ, အဃိသတးဒီးတၢ်မၤစၢၤခံခါလၢပထံၣ်လၢတၢ်လီၢ်ခံဖဲအံၤနီၤ, ဟဲထီၣ်ဆၢထၢၣ်လၢ အဝဲတၢ်မၤစၢၤလၢအိၣ်လၢတၢ်လီၢ်ခံဖဲန့ၣ်နီၤ အိၣ်ဝဲဒၣ်ဘုသးန့ၣ် တဂၤသၢတဲာ်, ဆီဒံၣ်န့ၣ် တဂၤတကး, ညၣ်ဒၢန့ၣ် တဂၤအဖျၢၣ် 20, အံသၣ်တဂၤတတုၤ သိသၢကိလၢတၢ်လီၢ်ခံ, ဆိကမိၣ် 1 ကံလိလၢတၢ်လီၢ်ခံ, ဒီးညၣ်ဃ့ 1 ကံလိ, ဒီးမါမၣ်တဂၤတဖၣ်, လီၤလၢဝဲဒၣ်က့လၢ တပူဘၣ်တပူန့ၣ် တပူန့ၣ် 25,000 ပီၢ်, ခံပူန့ၣ်ဒီးကဲဝဲဒၣ် 50,000 နီၤ လၢတၢ်မၤစၢၤတဘျီညါ, အဃိသတးဒီးအဝဲန့ၣ်ဒီး ပကတဲသ့ၣ်မးလၢ ပပှၤကလုာ်လၢအဘၣ်နးဘၣ်ဖှီၣ်သ့ၣ်တဖၣ်အိၣ်အါမးနီၤ, အဃိသတးဒီးပစံးဘျုးက့ၤ စၢၤတၢ်သ့ၣ်တဖၣ် ဖါတံၢ်ညၣ်အူထၣ်မ့ၢ်ဂ့ၤ, ဒီးကမုမုၣ်မ့ၢ်ဂ့ၤ, ဒၢးလၢကမုမုၣ်မၤစၢၤဝဲဒၣ်န့ၣ် ကဲဝဲဒၣ်ဒၢး 85 ဖျၢၣ်တဖျၢၣ်လံ, လၢယဟးမၤစၢၤဘၣ်န့ၣ် 85 ဖျၢၣ်လံလၢကစၢၢ်ခိၣ်ကျိကျါ, ဒီးပစံးဘျုးဘၣ်စ့ၢ်ကီး ပနါယိၣ် อบต. မဲၣ်စီၤ လၢအဝဲဒၣ် ဟံးစုကွၢ်မဲာ် ဒီးမၤစၢၤယၤထီဘိလၢတၢ်ဟးထီၣ်က့ၤလီၤ မ့ၢ်ဟဲဘၣ်လၢကစၢၢ်ကျါလၢယပၤ, ပသူဘၣ်ခီလီပဒိၣ်ကါမ့ၢ်တဲလိၤလိၤ ပတီထီၣ်တီလီၤဘၣ်တၢ်ဖိတၢ်လံၤ, အဃိသတးဒီးပစံးဘျုးစ့ၢ်ကီးဒီပုၢ်ဒီဝဲၢ် လၢအမၤစၢၤတၢ်သ့ၣ်တဖၣ်ဒိၣ်မးလီၤ. အဝဲန့ၣ်မ့ၢ်ဒၢး 85 ဖျၢၣ်လံ လၢပဟးမၤစၢၤဘၣ်, အဃိသတးဒီးတနံၤညါပကမၤကတၢၢ်ဆိတၢ်ဂီၤမူထဲအံၤလီၤ. တၢ်ဘျုးလီၤ.